ဆိပၢၤကိးဂၤဒဲးတက့ၢ်. ယဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, တနံၤညါအံၤ စံးဘျုးကစၢ်ယွၤဒိၣ်မးလၢအဟ့ၣ်ပှၤတၢ်ခွဲးတၢ်ယာ် လၢပကဖးဒိကနၣ်သကိးဝဲဒၣ် ဝံအတၢ်ကွဲး လၢအမ့ၢ်ဝဲဒၣ် မုၢ်နံၤခံကတၢၢ်တၢ်မၤအသးတဖၣ်အဃိ ပစံးဘျုးယွၤဒိၣ်မး. တချုးလၢပလဲၤဆူညါဒံးဘၣ်အခါ ပကဃ့ဘါထုကဖၣ်ဖုၣ်ကိာ်ဖိ. အိၣ်လၢမူခိၣ်ပၢ်သးဘိစီဆှံပၢ်ကစၢ်ယွၤဧၢ, စံးဘျုးနၤဒိၣ်မး လၢနဟ့ၣ်ပှၤတၢ်ခွဲးတၢ်ယာ်လၢပကဖးဒိကနၣ်သကိးဝဲဝံအတၢ်ကွဲးအဃိလီၤ. ဝံအတၢ်ကွဲးလၢပဖးဒိကနၣ်ခဲကနံၣ်အံၤ ဒ်သိးပကနၢ်ပၢၢ်အီၤတကးဒံးဘၣ် ပကသ့အိၣ်မူဒီးမၤပိာ်ထွဲအီၤကသ့ဂီၢ်မၤစၢၤပှၤစ့ၢ်ကီးန့ၣ်တက့ၢ်. လၢမုၢ်နံၤခံကတၢၢ်အံၤ ပကအိၣ်မူပှဲၤဒီးတၢ်ကူၣ်သ့ပှဲၤဒီးတၢ်ဘၣ်နသးကသ့အီၤဝံသးစူၤမၤစၢၤပှၤတက့ၢ်. လၢကစၢ်ယ့ၣ်ၡူးခရံာ်မံၤအဃိဃ့ဒီးစံးဘျုးနၤပၢ်လၢမူခိၣ်, အၤမ့ၣ်. တၢ်ဂ့ၢ်ခိၣ်တီလၢပကဖးဒိကနၣ်သကိးလၢတနံၤညါအံၤန့ၣ်မ့ၢ်ဝဲဒၣ် သူၣ်အီၣ်ဖျးအီၣ်သုတၢ်ဒၣ်သုဝဲ, သူၣ်အီၣ်ဖျးအီၣ်သုတၢ်ဒၣ်သုဝဲန့ၣ်လီၤ. ယွၤသးလီအဖိတဖၣ်ကသုးအသးဆူခိ, ဖဲအဝဲသ့ၣ်ဘှီထီၣ်ဟံၣ်ဘှီထီၣ်ဃီ, ဒီးသူၣ်လီၤဖျးလီၤတၢ်သူတၢ်သၣ် ဒီးတၢ်ဒိးတၢ်လၣ်သ့, ဒီးဖဲအဖိအလံၤတဖၣ်ကဘၣ်ဘူးဘၣ်တံၢ်ဒီး ယွၤအတၢ်ဘၣ်တ့န့ၣ်လီၤ. သုးကွံာ်သုဟံၣ်ဖိဃီဖိယံာ်ယံာ်ဒီးဝ့ၢ်တက့ၢ်န့ၣ် မ့ၢ်ယတၢ်ကစီၣ်လၢသုဂီၢ်လီၤ. ယွၤစံးဘၣ်တဲဘၣ်ပှၤခဲအံၤခဲအံၤ, လၢအဖိအလံၤတဖၣ် ကဘၣ်သုးကွံာ်အပှၤဟံၣ်ဖိဃီဖိတဖၣ် လၢဝ့ၢ်တဖၣ်အပူၤ ဆူခိခိၣ် ဖဲအဝဲသ့ၣ်သူၣ်တၢ်ဖျးတၢ်လၢ အတၢ်အီၣ်တၢ်အီအဂီၢ်ကသ့အဂီၢ်လီၤ. ဆူခံဆူလါန့ၣ် တၢ်ကီတၢ်ခဲဖးဒိၣ်ကအိၣ်ထီၣ်လၢတၢ်ဆါတၢ်ပှ့ၤအဂီၢ်လီၤ. အဃိအခဲအံၤပကြၢးကနၣ် ယွၤအတၢ်မၢပှၤခဲအံၤခဲအံၤ လၢပကဟးထီၣ်လၢဝ့ၢ်တဖၣ်အပူၤဆူခိ ဖဲဟံၣ်တဖၣ်အိၣ်ယံၤလိာ်အသး ဒီးဖဲနကပူၤဒီးဒုၣ်ဒါအတၢ်မၤတံာ်တာ်န့ၣ်လီၤ. ဒီပုၢ်ဝဲၢ်ဧၢ, တၢ်ကစီၣ်တခါအံၤ ယအဲၣ်ဒိးတဲကယဲၢ်ဒၣ်တစဲးဖိ, တၢ်ကစီၣ်တခါအံၤန့ၣ် ဟ့ၣ်ဂံၢ်ဘါပှၤလၢ ပကသူၣ်အီၣ်ပကသူၣ်အီလၢပနီၢ်ကစၢ်ဒၣ်ပဝဲ, ဒီးပကအီၣ်ဒၣ်ပဝဲတၢ်လၢပသူၣ်လီၤသ့ၣ်တဖၣ်န့ၣ်လီၤ. ဒီးဟ့ၣ်ဂံၢ်ဘါစ့ၢ်ကီးပှၤလၢပကသုးပလီၢ်ပကျဲဆူဝ့ၢ်ချၢ, ဒ်သိးပကဘၣ်ဘူးဘၣ်တံၢ်ဝဲဒၣ်ဒီး ကစၢ်ယွၤအစုတၢ်ဘၣ်တ့တဖၣ်န့ၣ်လီၤ. လၢမုၢ်နံၤခံကတၢၢ်န့ၣ် ဘၣ်မနုၤအဃိလၢပကဘၣ်သူၣ်အီၣ်ဖျးအီၣ်လၢပနီၢ်ကစၢ်ဒၣ်ပဝဲလဲၣ်န့ၣ်, ဒီးပမ့ၢ်အိၣ်လၢဝ့ၢ်ပူၤန့ၣ် တၢ်လၢပကသူၣ်အီၣ်ဖျးအီၣ်လၢပနီၢ်ကစၢ်ဒၣ်ပဝဲန့ၣ် တၢ်လီၢ်တၢ်ကျဲစ့ၢ်ကီးတအိၣ်ဘၣ်. ဒီးတၢ်ကီတၢ်ခဲမ့ၢ်အိၣ်ထီၣ်ဝဲဒၣ်လၢတၢ်ဆါတၢ်ပှ့ၤန့ၣ် ပကဘၣ်ကီဘၣ်ခဲဝဲဒၣ်န့ၣ်လီၤ. အဃိပမ့ၢ်အိၣ်လၢဝ့ၢ်ချၢ ပမ့ၢ်အိၣ်ဝဲဒၣ်ဒီးတၢ်လီၢ်တၢ်ကျဲတခါ လၢပကသူၣ်အီၣ်ဖျးအီၣ်အဂီၢ်န့ၣ် ပစ့မ့ၢ်တအိၣ်ဘၣ်ဆၣ်သနာ်က့ မ့ၢ်လၢပသူၣ်လီၤဖျးလီၤအီၣ်အဃိ ပကအီၣ်ဘၣ်အီဘၣ်ဝဲဒၣ်ဂ့ၤဂ့ၤန့ၣ်လီၤ. လၢဝ့ၢ်ပူၤန့ၣ် နစ့မ့ၢ်အိၣ်ဘၣ်ဆၣ် တၢ်ဆါတၢ်ပှ့ၤ တၢ်အီၣ်တၢ်အီမ့ၢ်တအိၣ်ဘၣ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲလီၤ. အဃိကစၢ်ယွၤကိးထီၣ်ပှၤလၢ ပကဟးထီၣ်ဆူဝ့ၢ်ချၢ ဒ်သိးပကအိၣ်ကဆိး ပကပူၤဖျဲးဒီးတၢ်ကီတၢ်ခဲဖးဒိၣ်လၢအကကဲထီၣ်သးလၢဝ့ၢ်တဖၣ်အပူၤန့ၣ်လီၤ. ဒီပုၢ်ဝဲၢ် တၢ်ကစီၣ်လၢပဖးဒိကနၣ်သကိးလၢတနံၤညါအံၤန့ၣ် မ့ၢ်ဝဲဒၣ်ပှဲၤလီၤ. မ်ကစၢ်ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုး.